လၢဂ့ၤ ဟါလၢဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနံၤညါအံၤ ပၢၤလီၤလၢမုၢ်ဟါလီၤခီ ဒီးလၢဂီၤခီတကပၤ ယလဲၤဝဲဒၣ်သရၣ်မၤ အဝဲအတၢ်ဖျီလၢမဲၢ်တရံး အဃိသတးဒီးဒ် ဟဲက့ၤတုၤစဲးခံတစဲးဖိ အဝဲအံၤမ့ၢ်ဝဲဒၣ်တၢ်ကစီၣ်လၢကတဲဂုာ်သမူသကိးသ့ၣ်တဖၣ် တၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ KIC န့ၣ် အဝဲကွဲးဝဲဒၣ်လၢပယီၤအကျိာ် ဒီးယမၢတံၤသကိးလၢမၤစၢၤယၤတဂၤ ကွဲးန့ၢ်ကဒါက့ၤယၤလၢပှၤကညီအကျိာ်န့ၣ်လီၤ. အတၢ်ကစီၣ်ခိၣ်တီကွဲးဝဲဒၣ် ကခိးကွၢ် BGF ဆီတလဲက့ၤအဘ့ၣ်ဆူ KNA အဝဲန့ၣ်မ့ၢ်တၢ်ကစီၣ်အခိၣ်တီလၢကွဲးလီၤဃာ်ဝဲဒၣ်န့ၣ်လီၤ. မုၢ်နံၤမုၢ်သီခီန့ၣ်ဒီး ကွဲးလီၤဝဲဒၣ်ဖဲလါယနူၤအါရံၤ 2 သီ 2026 အခီပညီကွဲးဝဲဒၣ်လၢ မဟါတနံၤလံမ့ၢ်တၢ်တခါအံၤ ကွဲးဝဲဒၣ်ဆူမဲာ်ညါန့ၣ် တဲဝဲဒၣ်လၢစးထီၣ်လၢ 2026 နံၣ် လါယနူၤအါရံၤ 1 သီအနံၤ ကညီကီၢ်စဲၣ် ဒီးတလၢၤကီၢ်စဲၣ်တဖၣ်အပူၤ ကညီသုးခိးကီၢ်ဆၢ BGF လၢအအိၣ်သူၣ်လီၤအသးလၢတၢ်လီၢ်သ့ၣ်တဖၣ်န့ၣ် ဆီတလဲက့ၤအသးဆူကညီဒီကလုာ်သုးမုၢ်ဒိၣ် KNA အဂ့ၢ်လံန့ၣ် BGF တၢ်ကစီၣ်ဂံၢ်ခီၣ်ထံး ပာ်ဂၢၢ်ပာ်ကျၢၤဝဲ ဒီးတၢ်ကစီၣ်သန့တဖၣ်ပာ်ဖျါထီၣ်သကိးမးပှီၢ်ပှီၢ်န့ၣ်လီၤ. အဝဲန့ၣ်ဒီး မ့ၢ်တဲလိၤလိၤန့ၣ် ပဝဲဒၣ်ပကညီကလုာ်တနီၤ ပအိၣ်ခိးကွၢ်လၢ် တၢ်ဆီတလဲတဘျီညါစ့ၢ်ကီး ဘၣ်မနုၤအဃိသတးလဲၣ် လၢညါတဝီန့ၣ်ဒီး ပထံၣ်ဘၣ်လၢ အသုဝဲကီၣ်ကးထီၣ်ဝဲဒၣ်ဒီးပသးခုလီၤ. ဘၣ်ဆၣ်သနာ်က့ဒီးတၢ်တဝီန့ၣ်ဒီး ယဆိကမိၣ်သး ကလဲၤသးလၢတၢ်တသ့တဘၣ်ဘၣ်တခါခါကကန့ၣ် အဃိသတးဒီးတဝီညါအံၤန့ၣ်ဒုး အသုဝဲတဲဒိးမၤဝဲဒၣ်လံန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ဖၣ်အးဒီးရၤမတံကီၢ်ဆၣ်အပူၤ BGF သုးကလၢၤတဖၣ် လၢအဝဲသ့ၣ်အသုးတဖၣ် မၤဝဲတၢ်ဆီတလဲ ဒီးတၢ်သုးလီၢ်သုးကျဲအဃိ ဘၣ်ဃးဒီးတၢ်ကစီၣ်ဝဲန့ၣ် တၢ်ပာ်ဂၢၢ်ပာ်ကျၢၤအီၤ လၢအမ့ၢ်တမ့ၢ် လၢအမ့ၢ်တၢ်မ့ၢ်တၢ်တီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအမ့ၢ်အတီလီၢ်, တမ့ၢ်တၢ်ကစီၣ်အလံၣ်အလီ တမ့ၢ်တၢ်ဟူထီၣ်သါလီၤလၢၤဘၣ်. ဝံၤဘျီန့ၣ် ကွဲးဝဲဒၣ် BGF သုးကလၢၤတနီၤလၢအအိၣ်လၢရၤမတံကီၢ်ဆၣ်အပူၤ, ဒီးပယီၤသုးသိၣ်မှံၤ ပာ်ဖှိၣ်ဒီးအဝဲသ့ၣ်တဖၣ် အဝဲသ့ၣ်အသုးအဒူၣ်ဖိထၢဖိတဖၣ် ဖဲလါယနူၤအါရံၤထီၣ် 2 သီအနံၤန့ၣ် အဝဲသ့ၣ်စးထီၣ်သုးလီၢ်သုးကျဲဆူ ပယီၤသုးအသုးရ့ၣ်သုးကလၢၤအပူၤ, ဒီးတၢ်ဂ့ၢ်အံၤ ဟဲအသးခီဖျိလၢပယီၤသုးကရူၢ် အပှၤခိၣ်ပှၤနၢ် အိၣ်ဒီးလီၢ်လၤတဖၣ် လၢတၢ်ကလုၢ်လီၤအဂ့ၢ်န့ၣ် သ့ၣ်ညါဘၣ်လၢတၢ်ကစီၣ်ဂံၢ်ခီၣ်ထံး လၢအဘူးဒီး BGF တဖၣ်အအိၣ်န့ၣ်လီၤ. လၢဖၣ်အးကီၢ်ဆၣ်အပူၤသနာ်က့ ဘၣ်ဃးဒီးတၢ်ကစီၣ်ဝဲန့ၣ်အဖီခိၣ် ပယီၤသုးကရူၢ်တဖၣ် မၤဃံးထီၣ်တၢ်ဘံၣ်တၢ်ဘၢန့ၣ်လီၤ. အဝဲန့ၣ်ဒုး ယဆိကမိၣ်သးလၢညါ အိၣ်ဃုာ်တပူၤဃီ ဘၣ်ဆၣ်သနာ်က့ဒီး မ့မ့ၢ်လၢခဲခါအံၤဘျီ အဝဲတဖု တၢ်ဆီတလဲအိၣ်ထီၣ်ကကန့ၣ်န့ၣ်ဒုး လၢနကဘၣ်ဝံထီၣ်ထၢၣ်မ့ၢ်အိၣ် တၢ်လွဲက့ၤတဂၤတကျိၤလံ. ဝံၤလီၤန့ၣ် ကွဲးဝဲဒၣ်ဆူမဲာ်ညါ ခီဖျိတၢ်ဆီတလဲ ခီဖျိတၢ်ဆီတလဲကွံာ် ဖံးဘၣ်ခိၣ်တၢ်ပနီၣ်ခဲလၢာ်လံအဃိ လၢ BGF KNA တကပၤသနာ်က့ တၢ်ဘံၣ်တၢ်ဘၢအဂီၢ် ဘၣ်အိၣ်ပလီၢ်ပဒီသးအဂ့ၢ်န့ၣ် BGF လၢအတပာ်ဖျါအမံၤတဂၤစံးဝဲန့ၣ်လီၤ. ပယီၤသုးကီၣ်ကးဒုး အဝဲကတူၢ်လိာ်ဝဲလဲၣ်. လၢတၢ်န့ၣ်အဃိ အဝဲသ့ၣ်မၤဃံးထီၣ်တၢ်ဘံၣ်တၢ်ဘၢဒိၣ်မးလီၤ. သနာ်က့ လၢပဝဲနာ်က့ တၢ်စုကဝဲၤ ပှၤဂံၢ်ဘါအိၣ် ပှၤဂံၢ်ဘါအိၣ်အါမးစ့ၢ်ကီးလီၤ. ပကခိးကနၣ်ဒံးတၢ်အိၣ်သးမ့ၢ်နီၤန့ၣ် အဝဲစံးဝဲန့ၣ်လီၤ. ပယီၤသုးဒုးတတူၢ်လိာ်ဝဲဒၣ်ဘၣ်လီၤတံၢ်လီၤ. ကဲထီၣ်တၢ်သူၣ်ဒိၣ်သးဖျိးလၢပယီၤသုးသ့ၣ်တဖၣ်အဂီၢ်ဖးဒိၣ်. ဘၣ်ဆၣ်သနာ်က့ဒီး ပကဘၣ်အိၣ်ခိးကွၢ်ဒံးခဲခါဒုး ပတနၢ်ဟူနၢ်ပှ့ၤတၢ်နီတမံၤဒံးဘၣ်, ဒီးမ့ၢ်တသီၣ်မ့ၢ်တသဲနီတမံၤဘၣ်ဒီး မ့ၢ်တၢ်လၢအဂ့ၤက့လီၤ. ဒီးပတဆၢမုၢ်လၢ်လၢတၢ်ကပိၢ်သီၣ်ပိၢ်သဲဘၣ်, ဘၣ်မနုၤအဃိသတးလဲၣ် ပှၤလၢအဘၣ်ကိၢ်ဘၣ်ဂီၤန့ၣ်ဒီး ကမ့ၢ်ဒီးပှၤကညီကမျၢၢ်လီၤ. ဖဲ 2010 နံၣ်လါအီကူးအပူၤန့ၣ် ပယီၤသုးကရူၢ်ပာ်ပနီၣ်ဝဲ ကညီသုးခိးကီၢ်ဆၢ BGF လၢအမ့ၢ်ပှၤဖိးသဲစး လၢတၢ်ခိးကီၢ်ဆၢ ဒီးဒုးအိၣ်ထီၣ်ဝဲသုးက့လွံၢ်ဘ့ၣ် ဒီးသုးရ့ၣ် 13 ဘ့ၣ်ဝံၤ ပယီၤဟ့ၣ်ဒုးအီၣ်လါလဲ တၢ်အီၣ်တၢ်အီ ဒီးတၢ်စုကဝဲၤတၢ်ဆီၣ်ထွဲမၤစၢၤ အဖီခိၣ် အဝဲသ့ၣ်အိၣ်ဆၢထၢၣ် ဒီးလဲၤခီဖျိဝဲ တၢ်ဆၢကတီၢ်အိၣ်အနံၣ် 10 ဘျဲၣ်လံန့ၣ်လီၤ. ဆၢကတီၢ်ခဲအံၤ တၢ်တယာ်ဝဲ လၢအဝဲသ့ၣ်အသုးဂံၢ်ဘါကအိၣ်အဂၤ 100,000 လံန့ၣ် တၢ်တယာ်တဲဝဲန့ၣ်လီၤ. အကဝဲသု ဘၣ်ယၤ အသုဝဲသ့ၣ်တဖၣ်န့ၣ် မ့ၢ်မၤတၢ်တဘျီဘျီန့ၣ် နကွၢ်လီၤဘီလီၤမုၢ်ဂ့ၤမးနီၤ. ဒီးလၢညါဒ်ကန့ၣ်ဝဲနီၤ ခီဖျိလၢမၤသကိးတၢ်ဒီးပယီၤသုးဒီးမ့ၢ်လီၤ. ဒ်သိးဒီးပသ့ၣ်ညါအသိးလီၤ တၢ်တခါန့ၣ်နီၤ. ဝံၤဘျီန့ၣ်ဒီး ကွဲးဝဲဒၣ်သနာ်က့ အခဲအံၤ လၢတၢ်ဆီတလဲကရၢကရိထီၣ်က့ၤဝဲ သုးရ့ၣ်ဒီးသုးဒ့တဖၣ် အသုးတၢ်အိၣ်သူၣ်ထီၣ်ဆီလီၤသးသနူက့ၢ်ဂီၤ ဒီးသုးဂ့ၢ်ဝီဟီၣ်ကဝီၤတဖၣ်အဖီခိၣ် လၢ KNA တကပၤ တုၤလၢကတီၢ်ခဲအံၤဒၣ်လဲာ် အဝဲသ့ၣ်တထုးထီၣ်ပာ်ဖျါဝဲလၢ ဖိးသဲစးနီတမံၤဒံးဘၣ်န့ၣ်လီၤ. ဖဲ 2024 နံၣ် လါဖ့ၤဘြူၤအါရံၤအပူၤန့ၣ် BGF ခိၣ်နၢ် တၢ်အိၣ်ဖှိၣ်အပူၤ တၢ်ဆၢတဲာ်အိၣ်ဝဲ လၢတဟံးန့ၢ်လၢၤပယီၤလါလဲဘၣ်, ဒီးမ့မ့ၢ်တခီ ကအိၣ်ဆၢထၢၣ်ဝဲဒ် KNA အသိးအဂ့ၢ်, ဒီးတၢ်ဂ့ၢ်အံၤန့ၣ် အဝဲသ့ၣ်အတၢ်သးလီၤပလိာ်အိၣ်ဝဲသနာ်က့ သုးမုၢ်သံၣ်ဘိခဲလၢာ် တဆီတလဲအဖံဘၣ်ခိၣ် တၢ်ပနီၣ်ဆူ KNA ခဲလၢာ်ခဲဆ့ဘၣ်. ဖဲန့ၣ်အခါန့ၣ်ဒုးမ့ၢ်လီၤ, ပထံၣ်ဘၣ်လၢအသုဝဲ သီၣ်ထီၣ်ဝဲဒၣ် သဲထီၣ်ဝဲဒၣ်, ဘၣ်ဆၣ်သနာ်က့ဒီးန့ၣ်ဒီး တၢ်ဆီတလဲဖံဘၣ်ခိၣ် တအိၣ်နီတမံၤဘၣ် ဒ်သိးဒီးပသ့ၣ်ညါအသိးန့ၣ်လီၤ. ဝံၤဘျီန့ၣ် ကွဲးဝဲကတီၢ်ခဲအံၤ တၢ်ဆီတလဲအံၤအဖီခိၣ်န့ၣ် တၢ်ကစီၣ်ဟးထီၣ်ဝဲလၢ BGF သုးလၢတၢ်ဖီလာ်တဖၣ်အိၣ်ဝဲထဲတမံၤ လၢခီဖျိလၢ KNA အဖံဘၣ်ခိၣ် တၢ်ပနီၣ် တန့ၢ်လၢပှဲၤဒံး လၢပှၤကိးဂၤအဂီၢ်အဃိ သုးက့ခဲလၢာ်တန့ၢ်ထီထီၣ်ဒံး အဖံဘၣ်ခိၣ်တၢ်ပနီၣ်ဘၣ်န့ၣ်လီၤ. လၢအဂၤတကပၤတခီ တၢ်စံးကတိၤသကိး သီၣ်ဝံၤသဲကလၤဝဲလၢ BGF အခိၣ်ကျၢၢ်စီၤဆံၣ်သူး ဒီးစီၤတ့ၢ်ဝ့ တီခိၣ်ရိၣ်မဲဝဲသုးက့နီၣ်ဂံၢ်ခံ ဒီးသၢတဖၣ်အပှၤသုးဖိခဲလၢာ် ဆီတလဲကွံာ်လံ အဖံဘၣ်ခိၣ်တဖၣ် ပနီၣ်ဆူ KNA လံ, ဒီးမ့မ့ၢ်သုးက့လၢအအိၣ်တ့ၢ်ဒံးတဖၣ် တန့ၢ်ထီထီၣ်ဒံးဝဲဘၣ်န့ၣ်လီၤ. လၢတၢ်ဂ့ၢ်အံၤအဖီခိၣ် တၢ်ပဲာ်ထံနီၤဖးဟဲထီၣ်ဝဲ အကလုာ်ကလုာ်လၢအဝဲသ့ၣ်ကကဲထီၣ်က့ၤပှၤခံဖု ဒီးတၢ်ထံၣ်ကမၣ်တၢ်သးတလီၤပလိာ်အိၣ်ဧါ တအိၣ်ဧါန့ၣ်လီၤ. တၢ်သီသီမ့ၢ်အံၤဒုးကကအံၤလီၤ. ယဆိကမိၣ်သးဒီး အဝဲဒၣ် ပကဘၣ်အိၣ်ခိးကွၢ်လီၤ တၢ် ကဘၣ်သူတၢ်ဆၢကတီၢ်တစဲးဖိမး မ့ၢ်တဲ လၢတၢ်ကတိၤလၢာ်လၢာ်န့ၣ် ပကဘၣ်အိၣ်ခိးကွၢ်ဒံး ဘၣ်မနုၤဃိသတးလဲၣ် လၢညါ အသုဝဲကီၣ်ကးထီၣ်လၢကကဲထီၣ် KNA န့ၣ် တၢ်တမ့ၢ်လၢ ကီၣ်ကးထီၣ်ဝဲဒၣ်ဝံၤဘျီဒီး တမ့ၢ်လၢပြူၤပြၤကလၤကဲထီၣ်တပျၢ်ဃီက့ဘၣ်နီၤ ဘၣ်အိၣ်ခိးဖးယံာ်ညါက့ၤ ဒီးတၢ်တဘျီညါအံၤဒီး ယဆိကမိၣ်သးလၢဘၣ်မၤဝဲဒၣ်ကယီကယီဒၣ်ခီလီၤ. ကွဲးဝဲဒၣ်ဆူမဲာ်ညါ ကညီသုးဂ့ၢ်ဝီ ထံရူၢ်ကီၢ်သဲးပှၤဃုသ့ၣ်ညါ ဒီးခိးကွၢ်ဟုၣ်ကွၢ်စူၣ်တၢ်ဘျီၣ်ဒိၣ်ပီၢ်ရီၤလၢအမ့ၢ်စီၤဘးအူလ့တခီစံးဝဲ, ယနၢ်ပၢၢ်လၢအဝဲသ့ၣ်အသုးရ့ၣ် 13 ရ့ၣ်လၢာ်တဆီတလဲအသးဘၣ်, ဒီးမ့မ့ၢ်ဆီတလဲဒၣ်ထဲပှၤတနီၤလီၤ. အဝဲသ့ၣ်ဒုးတၢ်အိၣ်သးလၢ ကဖီၣ်လီၤစုမၤသကိးက့ၤတၢ်ဒီးပယီၤသုးဒုးကဲထီၣ်အသးတသ့လၢၤဘၣ်. စီၤမ့ထိအနီၢ်ကစၢ်ဒၣ်ဝဲသနာ်က့ ဘၣ်ဃးဒီး BGF အဂ့ၢ်န့ၣ် အဝဲအတၢ်ကတိၤတဖၣ်တဂ့ၤနီတမံၤလၢၤဘၣ်. တၢ်တဘျီအံၤဒုးခီဖျိလၢတၢ်ဆၢကတီၢ်ဘၣ်လၢတၢ်လီၤဖးလိာ်သးလံအဃိ BGF ဆီတလဲက့ၤအသးဆူ KNA ဒ်န့ၣ်လီၤ. န့ၣ်အဝဲပဲာ်ထံနီၤဖးဝဲန့ၣ်လီၤ. ဘၣ်ဃးဒီးတၢ်ကဆီတလဲသး တဲာ်တဲာ်ဖျုဖျုဆူ KNA အံၤန့ၣ် BGF KNA ခိၣ်နၢ်တဖၣ်ထုးထီၣ်တၢ်ဆၢကတီၢ်ယံာ်မးတနံၣ်ဘျဲၣ်, ဒီးလၢတဘျီညါအံၤနာ်သက့ မ့ၢ်အဝဲသ့ၣ်အသုးက့ခဲလၢာ်ကဆီတလဲဧါ, တဆီတလဲဧါန့ၣ် KIC ဆဲးကျိး ဒီးသံကွၢ်သံဒိးအီၤအဖၢမုၢ်န့ၣ်လီၤ. မ့မ့ၢ်လၢအဝဲတၢ်ကစီၣ်လၢယတဲဂုာ်ဘၣ်တမူတကိးလၢအပူၤကွံာ်န့ၣ်ဒုး သီၣ်ဘၣ်ယၤလၢတနီၤဒံးလီၤမး, တနီၤဒံးလီၤ. တမ့ၢ်ခဲလၢာ်ဒံးဘၣ်. အဃိသတးဒီးန့ၣ်ဒီး ပယီၤတၢ်ကစီၣ်ဒုးပာ်ဖျါဝဲဒၣ် ဒ်န့ၣ်စ့ၢ်ကီး ဘၣ်ဆၣ်နာ်က့ဒီးန့ၣ်ဒီး ပကဘၣ်အိၣ်ခိးကွၢ်ဒံး, ဒ်သိးယတဲန့ၣ်လီၤ ပဘၣ်အိၣ်ခိးကွၢ်, တၢ်ဆၢကတီၢ်မ့ၢ်ဘၣ်ဒီး ကကဲထီၣ်က့ၤတပူၤအီခဲလၢာ်ဧါဒီးသ့လီၤ. ဘၣ်ဃးဒီးလါယနူၤအါရံၤ 1 သီအနံၤ တၢ်ဆီတလဲက့ၤဆူ KNA အံၤန့ၣ် မ့ၢ်တၢ်ဆီၣ်ထွဲမၤစၢၤဝဲတၢ်မုာ်တၢ်ခုၣ် ဒီးကညီကလုာ်ဂ့ၢ်ဝီအသနၢၣ်န့ၣ်လီၤ. န့ၣ်ပှၤကတိၤတၢ်ပၢသုးခိၣ်ဖးဒိၣ် နိုင်မောင်ဇော် တဲဖျါထီၣ်ဝဲ လၢကညီတၢ်ကစီၣ်တခါအဖီခိၣ်န့ၣ် တၢ်ထံၣ်ဘၣ်န့ၣ်လီၤ. လၢ BBC တၢ်ကစီၣ်သနာ်က့ ဒီးတၢ်သံကွၢ် interview တခါန့ၣ် ကညီဖိကဒဲကဒဲ ပတအဲၣ်ဒိးလၢကဒုးလိာ်အသးဘၣ် ဒီးပဟီၣ်ကဝီၤန့ၣ် ပကစၢ်ကဘၣ်ဒီသဒၢအီၤလီၤန့ၣ် သုးခိၣ်ကျၢၢ်စီၤဆံၣ်သူး စံးဆၢဘူးဝဲန့ၣ်လီၤ. လၢတၢ်အိၣ်ကတဲာ်ကတီၤသး လၢတၢ်ကဆီတလဲဆူ KNA အကတီၢ်အံၤန့ၣ် KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤသုးက့ဃုအပူၤ ဒ်သိးဒီးတၢ်ကန့ၢ်ပၢဘၣ်က့ၤတၢ်လီၢ်သ့ၣ်တဖၣ်န့ၣ် တဘျီအဂီၢ် ပယီၤသုးတဖၣ်ဂုာ်ကျဲးစၢးဝဲ ဂုာ်ကျဲးစၢးဟဲထီၣ်ဝဲဆူၣ်ဆူၣ်ကလဲာ်, ဒီးလၢတၢ်န့ၣ်အဃိ အဝဲသ့ၣ်ခံခီခံကပၤအဘၢၣ်စၢၤ တၢ်ဒုးကဲထီၣ်ဝဲဆူၣ်မးန့ၣ်လီၤ. တၢ်ဒုးတဖၣ်န့ၣ် တုၤကတီၢ်ခဲအံၤဒၣ်လဲာ် တပတုာ်ဒံးဘၣ်အသိး BGF သနာ်က့ မၤစၢၤဒံးဒၣ်ပယီၤန့ၣ် တၢ်ပၢၢ်ဆၢဂံၢ်ဘါပာ်ဖှိၣ်တဖၣ်စံးဝဲန့ၣ်လီၤ. အဝဲအံၤတၢ်သီသီဒံးမ့ၢ်နီၤ, တၢ်သီသီဒံး ယဆိကမိၣ်သးဒီး ကခိးကွၢ်ဝဲဒၣ်အကွဲးမ့ၢ်လီၤမးအသိး ယဆိကမိၣ်ဒ်န့ၣ်, တၢ်ခံသၢနထုးဖးဝံသးဒုးဘၣ်တဘၣ်, တၢ်ပြူထီၣ်ကဒါလၢအကတုၤဝဲကိးပူၤန့ၣ်ဒုး မၤဘၣ်ဘၣ်နီၤ, တၢ်လၢတၢ်ပြူထီၣ်တၢ်နအိၣ်ပူၤဃီယဲန့ၣ်ခးလိာ်သးန့ၣ်ဒုး နၤခါခါယၤခါခါဒုး ယကနၣ်အီၤကဘၣ်ဒိဘၣ်ထံးဖးဆါက့လီၤ. အဃိသတးဒီးန့ၣ်ဒီး ယဆိကမိၣ်သးတၢ်ကွဲးမ့ၢ်လီၤအဃိမးဒီး ကမၤဝဲကျဲတဘိဘိလၢ်သုနီၤ, ယဆိကမိၣ်သးခိၣ်နူာ်ခိၣ်ဘျံးဝဲဒၣ်ဃီအံၤ, ဝံၤဘျီန့ၣ်ဒီး ကွဲးအိၣ်ဆူၣ်မဲာ်ညါ BGF ကအိၣ်ဆၢထၢၣ်က့ၤဒ် KNA တၢ်ဂ့ၢ်အံၤအဖီခိၣ် တၢ်ကသူဝဲမံၤလၢအမ့ၢ်ကညီဒီကလုာ်သုးမုၢ်ဒိၣ်အံၤန့ၣ် လၢ KNU တကပၤ မၤနီၣ်ဃာ်ဝဲဒီးတူၢ်လိာ်မုာ်ဝဲန့ၣ်လီၤ. လိၣ်ဒံးဝဲတစဲးလၢကမၤဖျါထီၣ်တၢ်မုာ်တၢ်ခုၣ် ဒီးပှၤတဝၢအတၢ်ဘၣ်ဘျုး ဘၣ်ဖှိၣ်အခီပညီန့ၣ်လီၤ. တၢ်မုာ်တၢ်ခုၣ်စံးတၢ်န့ၣ် တၢ်မုာ်တၢ်ခုၣ်ဒ်လဲၣ်, ဟဲအသးလၢကျဲဒ်လဲၣ်, ဒီးကမၤဖျါထီၣ်အီၤဒ်လဲၣ်န့ၣ် ပကြၢးသ့ၣ်ညါအီၤန့ၣ်လီၤ. မ့မ့ၢ်ဒ်တၢ်ပာ်လီၤဒီးကိးအီၤလၢ KNA အသိး, ဒီးလၢကညီကလုာ်တၢ်ဃူတၢ်ဖိးနီၢ်နီၢ်ကီၢ်ကီၢ်အဂီၢ်ဒုးပသးခုလီၤန့ၣ် KNU ပှၤကတိၤတၢ်ပၢ စီၤကျၢၤစ့စံးဝဲန့ၣ်လီၤ. တၢ်တခါအံၤန့ၣ်ဒီး မ့ၢ်လီၤ, ဒ်သိးဒီးတၢ်ပာ်ဖျါအသိးန့ၣ် ပကအိၣ်ခိးကွၢ်ကဒါညါဒီး ဒ်သိးလၢယတဲန့ၣ်လီၤ, တၢ်အသီတယဲၢ်နီၤ, ပတဲန့ၢ်ခဲတၢ်လၢအသုဝဲသ့ၣ်တဖၣ်အဂီၢ်တသ့တယဲၢ်ဘၣ်. မ့မ့ၢ်လၢတၢ်မုာ်တၢ်ခုၣ် မ့မ့ၢ်လၢတၢ်ဃူတၢ်ဖိးဒီး မ့ၢ်တၢ်လၢအဂ့ၤလီၤ. ဝံၤဘျီန့ၣ် ကွဲးဝဲဒၣ်ကတီၢ်ခဲအံၤ လၢတၢ်ခိးကွၢ်ဒံးတၢ်အိၣ်သးအဖီခိၣ်အနးကတၢၢ်တမံၤန့ၣ် KNA အခိၣ်နၢ်တနီၤနီၤန့ၣ် မ့ၢ်ပှၤသ့ၣ်တဖၣ်လၢအဘၣ်ထွဲဘၣ်ဃးလိာ်သးဒီး စွ့ၣ်ကိၣ်ကိၣ် KK Park တၢ်လံၣ်အီၣ်လီအီၣ်တၢ်ဖံးတၢ်မၤ ဒီးတၢ်မၤလဲၤမၤကၤပှၤကူပှၤကညီ ဒီးတူၢ်လိာ်ပှၤလၢအဟဲနုာ် လီၤကီၢ်တဖိးသဲစး မၤကမၣ်ကွီၢ်မ့ၣ်အဃိ အမဲရကၤ ယူရပၤ ထံကီၢ်တဖၣ် ဟ့ၣ်အီၤတၢ်ကမၣ် ကးတံာ်အတၢ်ခွဲးတၢ်ယာ်န့ၣ်လီၤ. ဘၣ်ဃးဒီးတၢ်လံၣ်အီၣ်လီအီၣ်တၢ်ဂ့ၢ်အံၤန့ၣ် ပယီၤသုးကရူၢ်စုတီၤဖီလာ် ပှၤလၢအတၢ်ပာ်သးလီၤပလိာ်လၢအမ့ၢ် BGF န့ၣ် ဒ်သိးဒီးတၢ်ကဒီသဒၢသးလၢပယီၤသုးအတၢ်ဟဲဆီၣ်သနံးအီၤန့ၣ် အဝဲသ့ၣ်ထုးလီၤဖးအသး ဒီးဒုးကဲထီၣ်က့ၤဝဲဆူ KNA ကမ့ၢ်သ့ၣ်သ့ၣ်န့ၣ် လၢတၢ်ပဲာ်ထံနီၤဖး ဒီးတယာ်ဆိဝဲပၣ်ဃုာ်ဝဲစ့ၢ်ကီးန့ၣ်လီၤ. ဒီးတၢ်တခါန့ၣ်ဒုးဝဲဒၣ်ပတဲတဘၣ်ဘၣ်နၤ, ခီဖျိလၢပတဲတဘၣ်ဘၣ်အဃိဒီး ပတဲနါကံနါကိၤတဲအါထီၣ်တဲကၢလီၤတသ့စ့ၢ်ကီးဘၣ်, အဝဲန့ၣ်အိၣ်ဒၣ်ပှၤတမီၣ်တယာ်တၢ်တၢ်လီၤနီၤ. ဝံၤလီၤန့ၣ်ဒီးကွဲးဝဲဒၣ်ဆူမဲာ်ညါ ဖဲအပူၤကွံာ်လါ December 2025 နံၣ်အပူၤန့ၣ် ယိၤပယီၤကီၢ်ဆၢတၢ်လံၣ်အီၣ်လီအီၣ်အလီၢ်တဖၣ် ပယီၤသုးကရူၢ်တဖၣ် ဟဲပာ်မၤအသးလၢဟဲယီၢ်ဘျဲးဝဲတၢ်လီၢ်တဖၣ်န့ၣ် အကတီၢ်န့ၣ် တၢ်ထံၣ်ဘၣ်အီၤဖျိဖျိဖျါဖျါလၢ BGF အသုးတနီၤတပာ်ဃုာ်မၤသကိးတၢ်ဘၣ်အဂ့ၢ်န့ၣ် ပှၤကတိၤတၢ်ပၢ စီၤမ့ထိစံးတ့ၢ်ဝဲန့ၣ်လီၤ. တၢ်ကစီၣ်တခါထီတစဲးဖိအဃိန့ၣ်ဒီး ယဖးချ့တစဲးဖိလီၤနီၤ. အဝဲသ့ၣ်ထုးလီၤဖးအသးအံၤနာ်က့ ဟဲကဲထီၣ်အသးခီဖျိလၢ တၢ်လံၣ်အီၣ်လီအီၣ်အဃိသ့လီၤ. အဝဲသ့ၣ်ဆီတလဲအသးဆူ KNA ဝံၤ ဒီးမ့ၢ်လဲၤလၢကျဲအဘၣ်ဒု တၢ်ဂ့ၢ်ကီတအိၣ်ဘၣ်. အဝဲသ့ၣ်ဆီတလဲအသးဆူ KNA ဝံၤဘျီ မ့ၢ်ဆဲးမၤကဒီးတၢ်လံၣ်အီၣ်လီအီၣ်တၢ်ဖံးတၢ်မၤ အိၣ်ပှိၤဒီသဒၢစၢၤကဒီးဝဲလီၤဒု တလီၤဆီနီတမံၤဘၣ်န့ၣ် ဘျီၣ်ဒိၣ်သဲစးပီၣ်ရီ စီၤဘးအူလ့ ပဲာ်ထံနီၤဖးဝဲန့ၣ်လီၤ. တဲဝဲဒၣ်လၢမ့ၢ်လီၤမုၢ်လီၤဖးဝံၤဘျီ ဒီးမ့ၢ်ဒီသဒၢက့ၤဒံးဒၣ် တၢ်ဖံးတၢ်မၤလၢအတကဆှီဘၣ်သ့ၣ်တဖၣ်ဒီး အတလီၤဆီဘၣ်ကကန့ၣ်မ့ၢ်နီၤ ပှၤလၢအပဲာ်ထံနီၤဖးတၢ်န့ၣ် ကညီကီၢ်စဲၣ်အပူၤ တၢ်လံၣ်အီၣ်လီအီၣ်တၢ်အါထီၣ်ဒီးရၤလီၤအသးတၢ်ဂ့ၢ်အံၤ ပှၤလၢအကွၢ်ဟုၣ်ကွၢ်စူၣ်တၢ်တဖၣ်စံးဝဲလၢ ကၠါဖၠးတၢ်ဂ့ၢ်ကီအံၤန့ၣ် လၢပှၤလၢအမူဒါအိၣ်အဒိၣ်ကတၢၢ်မ့ၢ်ဝဲ BGF ဒီးပယီၤသုးကရူၢ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါ လၢပှၤကရူၢ်တဖၣ်န့ၣ်အကျါ ပှၤတဖုလၢအမ့ၢ်ကညီတၢ်မုာ်တၢ်ခုၣ် မၤစၢၤပှၤဘျးစဲး KPSN န့ၣ် လၢယိၤပယီၤကီၢ်ဆၢ ကညီကီၢ်စဲၣ်အပူၤ ကၠါဖၠးတၢ်ဖံးအီၣ်မၤအီၣ်အလီၢ်တဖၣ် တၢ်စးထီၣ်သူၣ်ထီၣ်အီၤလံၤလံၤန့ၣ် အဝဲသ့ၣ်ထုးထီၣ်ပာ်ဖျါဝဲလၢတၢ်အံၤအိၣ် ဒီးတၢ်ဘၣ်ယိၣ်သူၣ်ကိၢ်သးဂီၤသနာ်က့ အဝဲသ့ၣ်အတၢ်စံးတၢ်ကတိၤတဖၣ် ပှၤတပာ်လုၢ်ပာ်ပှ့ၤအီၤဘၣ်န့ၣ်လီၤ. KPSN အတၢ်ပာ်ဖျါအိၣ်စ့ၢ်ကီးဝဲ ဝံၤဘျီန့ၣ်ဒီး ကွဲးဝဲဒၣ်ကတီၢ်ခဲအံၤ ပယီၤသုးကရူၢ်ဒီးမုၢ်ကျိၤဝဲၤကွာ်အဖီခိၣ် တၢ်ဘၣ်ဘျုးဘၣ်ဖှိၣ်လၢ BGF အံၤ အဝဲကဆီတလဲက့ၤအသးဆူ KNA တၢ်ဂ့ၢ်အံၤ အဖီခိၣ်သနာ်က့ လိၣ်ဒံးလၢပကခိးကွၢ်ဟုၣ်ကွၢ်စူၣ်အီၤ လၢတၢ်သးဒူအပူၤန့ၣ် KPSN ကရၢပှၤနဲၣ်တၢ် နီၢ်ဝါခုၣ်ဆံ ပဲာ်ထံနီၤဖးဒီးပာ်ဖျါဝဲန့ၣ်လီၤ. လၢအကတၢၢ်ကွဲးက့ၤဝဲဒၣ် လၢတၢ်လီၢ်ခံန့ၣ် အဝဲသ့ၣ်အတၢ်ကူၣ်ထီၣ်ဖးလီၤအိၣ်မနုၤလဲၣ်န့ၣ် ပတသ့ၣ်ညါလီၤတံၢ်ဘၣ်. ပတၢ်ပၢဆှၢကပတုာ်ကွံာ်သးအဂီၢ် အဝဲသ့ၣ်အစုအဂၤတကပၤ ကဖီၣ်ဃာ်ဝဲတၢ်စုကဝဲၤသ့ဝဲအဃိ ပကြၢးပလီၢ်သးန့ၣ်လီၤန့ၣ် နီၢ်ဝါခုၣ်ဆံစံးဝဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးအဝဲအံၤဒီးမ့ၢ်ဝဲဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖးလၢပှၤတဘျုးဖု လၢအဝဲဒၣ်အတၢ်ပာ်ဖျါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. တမံၤဂ့ၤတလၢ်ဂ့ၤဒီး ယဆိကမိၣ်သး အဝဲအံၤမ့ၢ်ဝဲဒၣ်တၢ်သီသီဒံးလီၤ. ပကဘၣ်အိၣ်ခိးကွၢ်ဒံးနီၢ် တတဲာ်တတီၤဒံး မ့ၢ်တၢ်ကမၤသးကကလဲၣ် ယဆိကမိၣ်သးလၢ ပမ့ၢ်အိၣ်ခိးကွၢ်လၢနီၢ်တတဲာ်တတီၤဘျီဒီး အမိၢ်လံၤမိၢ်ပှၢ်ကဖျါထီၣ်ဝဲဒၣ်လီၤနီၤ. ဒုးသ့ၣ်ညါဂုာ်တမူ ဖးတဲဒုးသ့ၣ်ညါဂုာ်တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.